ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ ယအဲၣ်ဒိးတဲဝဲဒၣ် တၢ်ကစီၣ်တၢတၢတခါ သုးက့လွံၢ်တၢ်အိၣ်သး ဒီဒုၣ်ဒါတၢ်ဟူးတၢ်ဂဲၤ ဆူၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် တၢတၢတခါ ဒီးဆူညါတခါန့ၣ် သုးက့ဃုတၢ်အိၣ်သး ဖဲပလိတၢ်ဒုးတၢ်ယၤ တၢ်အိၣ်သးသ့ၣ်တဖၣ်နာ်က့န့ၣ် ဆူၣ်ထီၣ်ဒိၣ်ဒိၣ်မုၢ်မုၢ်, ဒီးဂ့ၢ်သၢခါတခါ အဝဲ လၢဖးစီတၢ်ဒုးန့ၣ် ပယီၤကတီၤထီၣ်အသး လၢကထိဝဲဒၣ်သုးကျိၤစုမုၢ်ခံအဂီၢ် လၢလၢပှဲၤပှဲၤ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ သုးက့သၢစ့ၢ်ကီးန့ၣ် ပယီၤထိဝဲဒၣ်သုးကျိၤ လၢပရဲၣ်ကျိမုၢ်နုာ်တပၤ ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဆူညါတခါန့ၣ် ခီဖျိလၢအံရၣ်ဒီး အံရၣ်အတၢ်ဒုးအဃိသတးန့ၣ်န့ၣ် ပှၤကီၢ်ပယီၤဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ လၢသိ တၢ်လဲၤထီၣ်က့ၤလီၤအဂီၢ်န့ၣ်လီၤ. ဒီးဆူညါတခါန့ၣ် အမဲရကၤတလိၣ်ဘၣ်ဝဲဒၣ် ပကတဲလဲၣ် British လၢအတၢ်ကဆီၣ်ထွဲမၤစၢၤအီၤဘၣ်. အမဲရကၤတလိၣ်ဘၣ် British လၢအတၢ်ကဆီၣ်ထွဲမၤစၢၤအီၤဘၣ်. ဒီးဆူညါတခါန့ၣ် အဝဲအမဲရကၤအသုးန့ၣ် ကဘၣ်လဲၤမၤလိကဒါန့ၢ်က့ၤတၢ်လၢ အဝဲန့ၣ်န့ၣ် ပကတဲလၢ Ukraine အအိၣ်န့ၣ်လီၤ. ဒီးဆူညါတခါန့ၣ် ဆၢကတီၢ်ခဲအံၤန့ၣ် Russia န့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဒိၣ်ဒိၣ်မုၢ်မုၢ် လၢကမၤဒၢးဝဲဒၣ် Ukraine န့ၣ်လီၤ. တၢ်လၢယအဲၣ်ဒိးတဲအီၤသ့ၣ်တဖၣ် တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲန့ၣ် ယဟံးန့ၢ်ဝဲဒၣ်လၢ ဒဝဲၢ်ဝါအပူၤန့ၣ်လီၤ. ပယီၤအသုးစးထီၣ်လၢမၤဝဲဒၣ် ရွေးကောက်ပွဲ ပကတဲလၢ တၢ်ဃုထၢဝံၤအလီၢ်ခံန့ၣ် လီၤဆီဒၣ်တၢ်လၢ ပကတဲ ဘျံးဒဝဲၢ်ကျဲမုၢ်ခိၣ် ခီပညီ အမးရှံအမၠၣ်လါကျဲမ့ၢ်နီၤ, နီၣ်ဂံၢ်ဃိးအကျဲန့ၣ် ပကျဲကပိာ်ကျဲကပၤသ့ၣ်တဖၣ်န့ၣ် ပယီၤအသုးန့ၣ် မၤဆူၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤ. မၤဆူၣ်ထီၣ်ဝဲဒၣ်ဒ်လဲၣ်န့ၣ် ခီပညီန့ၣ် ဒူဖိသဝီဖိ လၢအအိၣ်ဘူးဒီးကျဲသ့ၣ်တဖၣ်န့ၣ် ပယီၤထိသုးကျိၤတနီၤ ဒီးကဘီယူၤခးတနီၤ ဒီးပကတဲလၢ ခးလၢ drone တနီၤ ဒီးခးစ့ၢ်ကီးလၢစုကဝဲၤဒိၣ်တနီၤန့ၣ် အိၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး ဒူသဝီအါဖျၢၣ်န့ၣ် ဘၣ်ဃ့ၢ်ထီၣ် ဒီးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဘၣ်ကွၢ်ဆၢၣ်မဲာ်ဒီးတၢ် ပကတဲတၢ်သွံၣ်လီၤလိညၣ်လီၤတ့ၢ် ဒီးပကတဲတၢ်သံတၢ်ပှၢ် ဒီးတၢ်သးဝံၤလီၤဒိန့ၣ် အိၣ်အါထီၣ်ဝဲဒၣ်န့ၣ်လီၤန့ၣ် ဒဝဲၢ်ဝါတဲဖျါထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် လီၤဆီဒၣ်တၢ်လၢ ပကတဲဒ်သိးသုးက့ ပှၤကညီအသုးက့န့ၣ် လီၤဆီဒၣ်တၢ်လၢသုးက့လွံၢ်မ့ၢ်နီၤ. သုးက့လွံၢ်ခီန့ၣ် အဝဲ ပယီၤသူဝဲဒၣ် တၢ်စုကဝဲၤတၢ်အိၣ်သးန့ၣ် တဒ်သိးသုးက့အဂၤဘၣ်. မ့ၢ်သိးသုးက့ယဲၢ်န့ၣ် သူဝဲဒၣ်လ့ၣ်တၢ်ဒီးကိးတၢ်လီၤ. ခီပညီန့ၣ် သူဝဲဒၣ်ပကတဲလၢ ခီၣ်အသုး ဒီးကလံၤသုးလီၤ. မ့မ့ၢ်လၢ သုးက့ခံစ့ၢ်ကီးန့ၣ် ခီၣ်သုးကလံၤသုး, ဒီးမ့မ့ၢ်လၢသုးက့သၢစ့ၢ်ကီးန့ၣ် ခီၣ်သုးကလံၤသုး, ဒီးသုးက့တၢဟီဒုး နလီၤလၢမီၢ်လမံၤအကပၤဒုး တဘျီတခီၣ်န့ၣ် ထံအသုးပာ်စ့ၢ်ကီးန့ၣ်လီၤ. ဒီးခဲအံၤန့ၣ် မ့မ့ၢ်လၢသုးက့လွံၢ်န့ၣ် ဒ်သိးအဝဲန့ၣ်ကမၤန့ၢ်က့ၤဝဲဒၣ် အတၢ်ဒိၣ်စိ လၢအဝဲန့ၣ်န့ၣ် အမၠၣ်လါကျဲဒီဘိအဂီၢ်, ဒီးဒ်သိးကမၤန့ၢ်က့ၤဝဲဒၣ်ထံဆၢကီၢ်ဆၢ လၢမုၢ်ကျိၤဝဲၤကွာ်အဂီၢ်န့ၣ် အဝဲသ့ၣ်တဖၣ်န့ၣ် ဂုာ်လိာ်ဂဲၤလိာ်ဝဲဒၣ်ဆူၣ်ဆူၣ်န့ၣ်လီၤ. ဒီးလၢဂုာ်လိာ်ဂဲၤလိာ်ဝဲ တၢ်စုကဝဲၤလၢအသူဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်ထံသုး ဒီးပကတဲကလံၤသုး ဒီးခီၣ်သုးသ့ၣ်တဖၣ်န့ၣ်လီၤ. ဒီးနမ့ၢ်ထိၣ်က့ၤအီၤ အတၢ်အိၣ်သးခဲလၢာ်န့ၣ် အဝဲအတၢ်လီၤပလိာ်ဒီး ပကတဲ ရခၢၣ်အတၢ်အိၣ်သးလၢအမ့ၢ်ဝဲဒၣ် စံတွ့ၣ်မ့ၢ်ဂ့ၤ, ကၠီဖၠူၣ်မ့ၢ်ဂ့ၤ, မၤအီၣ်မ့ၢ်ဂ့ၤ သ့ၣ်တဖၣ်န့ၣ်လီၤ. ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဘၣ်လၢပီၣ်လဲၣ် ခီပညီ ပီၣ်လဲၣ်အိၣ်မ့ၢ်နီၤ, ပီၣ်လဲၣ်အိၣ်အဃိသတးန့ၣ် အတၢ်စုကဝဲၤသ့ၣ်တဖၣ်န့ၣ် သူဝဲဒၣ်ဒီးထံသ့ခိသ့ ဒီးကလံၤန့ၣ်သ့ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် လၢသုးက့လွံၢ်တဖၣ်န့ၣ် တၢ်ဒုးတၢ်ယၤန့ၣ် ဆူၣ်ထီၣ်ဝဲဒၣ်ကိးနံၤဒဲးန့ၣ်လီၤ. ဒီးလၢတၢ်ဒုးတၢ်ယၤဆူၣ်ထီၣ်န့ၣ်အဃိသတးဒီး ပသးတမုာ်ဘၣ် တခါလၢကညီဖိကဒဲကဒဲ အဝဲ ခိးခးလိာ်အသး ထီၣ်လိာ်အတၢ်လီၢ်တၢ်ကျဲ မၤသံမၤဝီလိာ်အသး ဖီၣ်လိာ်အသး သ့ၣ်တဖၣ်န့ၣ်ဒီး ကဲထီၣ်ဝဲဒၣ်တၢ်လၢ အလီၤသးဘၣ်ဒိ ဒီးကဲထီၣ်ဝဲဒၣ်တၢ်တခါလၢ အသးတမုာ်ဘၣ်, ဒီးကဲထီၣ်စ့ၢ်ကီးဝဲဒၣ်တၢ်တခါလၢ တၢ်ခွဲးတၢ်ယာ် ဒီးကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢ ဒုၣ်ဒါမီၤစိရိၤအဂီၢ်န့ၣ်လီၤန့ၣ် အဝဲပတဲသ့စ့ၢ်ကီးန့ၣ်လီၤ. ဒီးတနံၤညါအံၤလၢသုးက့ယဲၢ်အပူၤစ့ၢ်ကီး ကဘီယူၤ jet fighter ကလဲၤခးတၢ်ဖဲလဲၣ်ဖဲလဲၣ်ဒီး ပတသ့ၣ်ညါဒံးဘၣ်, တၢ်ကစီၣ်တဟးထီၣ်ဒံးဘၣ်, နာ်က့န့ၣ် ဟဲမုၢ်ဆါန့ၣ် ကဘၣ်ဖဲ 12 နၣ်ရံၣ်ဘျဲၣ် 1 နၣ်ရံၣ်ဖဲန့ၣ်, အဃိသတးန့ၣ် လဲၤတဘျုးဝီညါ, မ့မ့ၢ်လၢခးတၢ်တၢ်လီၢ်တၢ်ကျဲဖဲလဲၣ်ဟီဒီး ပတသ့ၣ်ညါဘၣ်နီၤ. အဃိသတးန့ၣ်ဒီး ပတဲတသ့ဒံးဘၣ်. အဝဲန့ၣ်တၢ်လၢယအဲၣ်ဒိးတဲအီၤတခါ ဒီးဆူညါတခါန့ၣ် ဒီးခဲန့ၣ်လွဲၢ်ဒ်ကလီၤ, လွဲၢ်သီၣ်ကါလံဟူးဂူာ်န့ၣ် မၤကလဲၤခးတၢ်ဖဲလဲၣ်တသ့ၣ်ညါဘၣ်. ဒီးဆူညါတခါန့ၣ် ယအဲၣ်ဒိးတဲလၢသုးက့ဃုလီၤ. သုးက့ဃုန့ၣ် လီၤဆီဒၣ်တၢ်လၢ ရၤမတံ အဝ့ၢ်အတၢ်ဘံၣ်တၢ်ဘၢသ့ၣ်တဖၣ်ကအိၣ်ထီၣ်အဂီၢ်န့ၣ် ဆၢကတီၢ်ခဲအံၤန့ၣ် အဝဲသ့ၣ်တဖၣ်နုာ်လီၤဝဲဒၣ် ဒီးအဝဲန့ၣ်န့ၣ် DKBA အဟီၣ်ကဝီၤမ့ၢ်ဂ့ၤ, PC အဟီၣ်ကဝီၤမ့ၢ်ဂ့ၤန့ၣ် ခးဝဲဒၣ် ကျိဒိၣ်ကျိဖိ ဒီးကဘီယူၤသ့ၣ်တဖၣ်န့ၣ် ဒီနံၤဒီနၤဒီးပထံၣ်လၢတၢ်ကစီၣ်အပူၤန့ၣ် အဝဲခးဝဲဒၣ်တုၤလၢပီၣ် 500 စ့ၢ်ကီးန့ၣ်အိၣ်ဝဲဒၣ်န့ၣ်လီၤ. ဘၣ်မနုၤဃိလၢအဝဲဘၣ်မၤလဲၢ်ထီၣ်ဝဲဒၣ်ဟီၣ်ခိၣ် ဒီးဘၣ်မၤဒိၣ်ထီၣ်ဝဲဒၣ်တၢ်စိတၢ်ကမီၤလၢထံဆၢကီၢ်ဆၢဝဲန့ၣ်လဲၣ်န့ၣ် ပှၤအါဂၤန့ၣ် သိသးဝဲဒၣ် တၢ်အိၣ်သး လၢ အဝဲန့ၣ်န့ၣ် ကမၤအိၣ်မ့ၢ်လၢဟီၣ်ခိၣ်ဒီဖျၢၣ်အမဲာ်ညါ လၢဘၣ်ဃးဒီးအဝဲန့ၣ်န့ၣ် scammer ပကတဲလဲၣ် scammer အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်န့ၣ် ဖဲအပူၤကွံာ်မဟါကိၣ်တသီခံသီန့ၣ် အဝဲန့ၣ်န့ၣ် တၢ်တသီခံသီတီၢ်ပူၤန့ၣ် လၢဘလူအဟီၣ်ကဝီၤန့ၣ် ပယီၤအသုးသ့ၣ်တဖၣ်န့ၣ် ခးဝဲဒၣ် တၢ်လၢဝၤထွဲမ့ၢ်ဂ့ၤ, အဝဲ jet fighter မ့ၢ်ဂ့ၤန့ၣ် တံာ်တာ်ဝဲဒၣ်တသီခံသီန့ၣ် လၢမုၢ်ဆါမုၢ်နၤ မုၢ်ဆါမုၢ်နၤန့ၣ် ခးဝဲဒၣ်တၢ်န့ၣ်လီၤ. အဝဲန့ၣ်တၢ်လၢ တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ဒီးခဲအံၤန့ၣ်န့ၣ် ဘၣ်မနုၤဃိလၢဘၣ်မၤဆူၣ်ဆူၣ်ကိၢ်ကိၢ်ဒ်န့ၣ်လဲၣ်န့ၣ် ဆၢကတီၢ်ခဲအံၤန့ၣ် တၢ်ကစီၣ်ယိၤ တၢ်ကစီၣ်ပာ်ဖျါဝဲဒၣ်လၢ FBI န့ၣ်နုာ်လီၤဝဲဒၣ်လၢ ယိၤကီၢ်လံ ဒီးဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢ ပှၤလၢအဖံးသကိးမၤသကိးဒီးအဝဲန့ၣ် scammer, scam center သ့ၣ်တဖၣ်န့ၣ် အဃိသတးန့ၣ်ဒီးအဝဲန့ၣ် နုာ်လီၤသမံသမိးဝဲဒီး ဖဲလၢနုာ်လီၤသမံသမိးဝဲအခါန့ၣ် ယိၤန့ၣ်အဂ့ၢ်န့ၣ် အတၢ်ဖျါထီၣ်လၢအဝဲန့ၣ် ဟ့ၣ်ခူသူၣ်ဝဲ internet အလဲ ခီပညီ ဟ့ၣ်ခူသူၣ်ဝဲဒၣ် internet အလဲလၢ အမၤဝဲဒၣ်လၢ ဟီၣ်ခိၣ်အဖီလာ်သ့ၣ်တဖၣ်န့ၣ် အဝဲယိၤလဲၤထုးထီၣ်ပျၢ်ဒၣ် FBI န့ၣ် အိၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးလၢအဝဲန့ၣ်န့ၣ် တၢ်ဟဲ FBI Bureau အဖွဲ့ အမဲရကၤ အ စစ်ဆင်ရေး ခီပညီန့ၣ် တၢ်ပှၤဃုသ့ၣ်ညါတၢ် အဖွဲ့ဝဲန့ၣ် အဝဲဟဲလီၤလၢကီၢ်ဆၢဘၣ်ဆၣ်သနာ်က့န့ၣ် အဝဲခဲအံၤန့ၣ် တပာ်ဖှိၣ်မၤသကိးဒံးဒီးအဝဲန့ၣ်န့ၣ် ပှၤပၢၢ်ဆၢတၢ်ဖိမ့ၢ်ဂ့ၤ, တပာ်ဖှိၣ်မၤသကိးဒံးဒီး NUG မ့ၢ်ဂ့ၤ, တပာ်ဖှိၣ်မၤသကိးဒံးဒီးပှၤနီတဖုဘၣ်. နထဲတမံၤဃီန့ၣ် တၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးန့ၣ် မ့ၢ်ဒၣ်အပာ်ဖှိၣ်မၤသကိးဝဲဒၣ်ဒီး ယိၤကၠီၣ်တဲၣ် ပှၤဘၣ်မူဘၣ်ဒါထံဆၢကီၢ်ဆၢသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်လၢ ကၠီၣ်တဲၣ်အကီၢ်, ကၠီၣ်တဲၣ်ကီၢ်ဃီန့ၣ် အဝဲပကတဲလၢ တၢ်ဆဲးကျိးဆဲးကျိး နာ်က့ဒီးအဝဲ KNU ပှၤကတိၤတၢ်ပၢလၢဖုပဒိၣ်တီနံၤန့ၣ် စံးဝဲဒၣ်လၢခီပညီန့ၣ် တၢ်ဂ့ၢ်တၢ်ကျိၤဝဲန့ၣ်န့ၣ် ပှၤတဟဲ ခီပညီပကတဲလဲၣ်န့ၣ် ပှၤတဟဲ ခီပညီပှၤတဟဲ တလိၣ်ဒံးအီၤဘၣ်. ခီပညီန့ၣ် တမ့ၢ်လၢ ပှၤတဟဲတဲဒ်လၢ ပကဘၣ်ပာ်ဖှိၣ်မၤသကိးလီၤ, ပကဘၣ်လဲၤသကိးလီၤ, ပကဘၣ်ဃုသကိးလီၤဒီး အဝဲဒီး တတဲဒံးဝဲဒၣ်တၢ်နီတမံၤဘၣ်န့ၣ်လီၤ. ဒီး လၢတၢ်ဂ့ၢ်န့ၣ်အဃိသတးဒီး အဝဲန့ၣ်န့ၣ် အမဲရကၤစ့ၢ်ကီးန့ၣ် အဝဲထုးထီၣ်ဝဲဒၣ်တၢ်ကလုၢ်လၢထံကီၢ်လၢအဝဲန့ၣ်န့ၣ် ပာ်ဖှိၣ်မၤသကိးတၢ်ဒီး scam center သ့ၣ်တဖၣ်န့ၣ် အစိုးရမ့ၢ်ဂ့ၤ, ဒီးအဝဲန့ၣ်န့ၣ် အစိုးရမ့ၢ်ဂ့ၤ, ခီပညီန့ၣ် ပှၤလၢအကဲပဒိၣ် stakeholder မ့ၢ်ဂ့ၤ, ပှၤလၢတကဲပဒိၣ်မ့ၢ်ဂ့ၤ, ပှၤလၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ် တၢ်ကဃုထံသ့ၣ်ညါအီၤ ဒီးတၢ်ကဟံးန့ၢ်အီၤ ဂ့ၢ်ဝီလီၤတံၢ်လီၤဆဲးလီၤန့ၣ် Donald Trump ပာ်ဖျါအီၤစ့ၢ်ကီးန့ၣ်လီၤ. ဒီးတကးဒံးဘၣ်န့ၣ် အဝဲဒိလီၤစ့ၢ်ကီးဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ် ထံဒိၣ်ကီၢ်လဲၢ်တဘျုးဘ့ၣ်ညါ လၢအဝဲန့ၣ်န့ၣ် ကဒုးအိၣ်ထီၣ်ဝဲဒၣ်သိမှံ လၢကမၤဟးဂီၤကွံာ်ဝဲဒၣ် scam center န့ၣ် အဝဲပှၤကိးဂၤဒဲးထံၣ် ဒီးပှၤကိးဂၤဒဲးသ့ၣ်ညါန့ၣ်လီၤ. ဒီး အဝဲန့ၣ်န့ၣ် အာဆီယံထံကီၢ်ဃီန့ၣ် လီၤဆီဒၣ်တၢ်လၢ ပှၤလၢအမၤဝဲဒၣ် scam center န့ၣ် ဒိၣ်ကတၢၢ်န့ၣ်မ့ၢ်လၢ Cambodia, Laos ဒီးအဝဲန့ၣ်န့ၣ် ကီၢ်ပယီၤန့ၣ်လီၤ. ဘၣ်ဆၣ်သနာ်က့န့ၣ် ကီၢ်ပယီၤန့ၣ် အတၢ်ဂ့ၢ်ကီန့ၣ် အိၣ်ဝဲဒၣ်တကထၢခံကထၢညါ, ပထံၣ်ဘၣ်လၢ မဟါကိၣ်အီၤန့ၣ် အဝဲတဲဒၣ်လၢ ခီပညီပှၤမၤတၢ်ဆၢန့ၣ် မ့ၢ်ဒၣ်လက်နက်ကဲအမ့ၢ်ဒ်လဲၣ်ဒ်လဲၣ်, ခီပညီပှၤဖီၣ်တၢ်စုကဝဲၤဖိအဒ်လဲၣ်ဒ်လဲၣ် ပာ်ဖျါဒၣ်ဒ်န့ၣ်ဒီး ကၠီပျး ခီပညီန့ၣ် ပာ်ဖျါဒၣ်ဒ်န့ၣ် ခီပညီန့ၣ် တဲပှၤခိၣ်ဒ်န့ၣ်, ဘၣ်ဆၣ်သနာ်က့ဃီန့ၣ် အဝဲန့ၣ်မ့ၢ်ကွၢ်ထံက့ၤလၢသုးခိၣ်ဆံသူၣ်တဲဝဲဒၣ်တဘျီ, ခီပညီန့ၣ် ပှၤသ့ၣ်တဖၣ်န့ၣ် ဟဲတၢ်လီၢ်ဖဲလဲၣ် မၤတၢ်မနုၤလဲၣ်, ဒီးဟဲလၢ passport မတၤလဲၣ်ခီဒီး အဝဲ အတၢ်ဖျါရှဲရှဲလီၤ. ဒီးလၢဖျါရှဲရှဲဒ်အံၤအဃိသတးဒီး အဝဲန့ၣ်ပှၤတဖုပှၤတကရၢ လၢအမၤသကိးတၢ်ဒီး scam center လိၤလိၤန့ၣ် ပာ်ဝဲဒၣ်လၢကီၢ်ပယီၤ ယဲမ့ယံ ပကတဲလၢကီၢ်ပယီၤ အဝဲန့ၣ်န့ၣ် ပၢၤကီၢ်စီၤပၤ စ့ၢ်ကီးန့ၣ် ပာ်ဃုာ်ပာ်ဂီၤဒၣ်လၢပှၤကျါ ဒီးအဝဲသ့ၣ်တဖၣ်န့ၣ် ဘၣ်ဖီၣ်လိာ်ကၢလိာ်အသးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးပယီၤန့ၣ် နမ့ၢ်ကွၢ်ထံန့ၣ် အဝဲဒၣ်န့ၣ် ပကတဲလၢ ခီပညီ rule of law မး ခီပညီန့ၣ် တရားဥပဒေစိုးမိုးရေး လၢအကစၢ်ဒၣ်ဝဲ စစ်အာဏာရှင် တရားဥပဒေစိုးမိုးရေးန့ၣ် မၤကၢ်နးလီၤ. ဘၣ်မနုၤဃိ ပတဲမၤကၢ်နးလဲၣ်န့ၣ် အဝဲအကစၢ်ကဒဲကဒဲန့ၣ် မ့ၢ်ဘၣ်ဖီၣ်လိာ်သး မ့ၢ်ဘၣ်စၢလိာ်သး မ့ၢ်ဘၣ်မၤလိာ်သးန့ၣ် မၤလီၤ. အဝဲတဒုးဝဲဒၣ်တၢ်ဘၣ်မ့ၢ်နီၤ. အခီပညီတခိၣ်ကျၢၢ်မတၤလဲၣ် အခံကျၢၢ်မတၤလဲၣ် အသုးက့ခိၣ်မတၤလဲၣ်န့ၣ် ခီပညီန့ၣ် တခွဲးလၢၤဘၣ်. တုၤလၢအဘၣ်မၤဘျီန့ၣ် ဖီၣ်လီၤ စၢလီၤ ကွၢ်လၢအမံၤမ့ၢ်ဂ့ၤန့ၣ်ဝံၤလီၤ. ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်န့ၣ် အမံၤမ့ၢ်ဂ့ၤလီၤ မ့ၢ်အီၤလဲၣ်တဂၤန့ၣ်ဝံၤလီၤ. အဂၤဆၢန့ၣ်န့ၣ် တၢနုာ်လၢဃိာ်ဖိ တၢနုာ်လၢတရၤဖိ တၢနုာ်လၢ အဝဲန့ၣ်န့ၣ် နာ်က့န့ၣ် အဝဲတ ပကတဲလၢ တခီပညီ တသးလီလိာ်သးအီၤမး, တၢ်လၢမုၢ်ကမၣ်န့ၣ် မၤလီၤမးနီၤ. အဝဲန့ၣ်တခါဒီးတၢ်လၢပအဲၣ်ဒိးတဲအါထီၣ်န့ၣ်လီၤ. ဒီးဆူညါတခါန့ၣ် ဆၢကတီၢ်ခဲအံၤန့ၣ် အဝဲယထံၣ်လၢပှၤ ခဲအံၤန့ၣ် ဘိၣ်ဘံၣ်အပှၤန့ၣ် က့ၤအါထီၣ်လၢ PC အပှၤတခါန့ၣ် ပှၤ 40 ဘျဲၣ်, ဒီးအဝဲန့ၣ် PC ခီန့ၣ် စံးဝဲဒၣ်လၢ ပှၤသ့ၣ်တဖၣ်န့ၣ် ခီဖျိလၢအမၤဒၣ်ငွေလဲကဲ ခီပညီန့ၣ် မၤဒၣ်ဘၣ်ဃးဒီး ကြားဖြတ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး သးဝဲန့ၣ် ပကတဲလၢ အဝဲန့ၣ်န့ၣ် သးမၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး အဝဲန့ၣ်န့ၣ် သး ခါခီန့ၣ်မ့ၢ်နီၤ သးဟ့ၣ်အီၤ သးဟ့ၣ်အီၤတၢ်ကမၣ်အဃိသတးဒီး သးထုးထီၣ်လီၤ. သးဟ့ၣ်အီၤတၢ်ကမၣ်အဃိသတးဒီး သးထုးထီၣ်ကွံာ်အီၤလီၤ. ဘၣ်ဆၣ်ဒီးယထံၣ်ဝဲဒၣ်လၢပှၤသးပှၢ်တဂၤ comment တၢ်န့ၣ် အဝဲမ့ၢ်တၢ်တခါလၢ အလီၤသူၣ်မံသးမုာ် ဒီးမ့ၢ်တၢ်တခါလၢအဝဲန့ၣ် ပကဘၣ်ဆိကမိၣ် ထံထံယိာ်ယိာ်ယံာ်ယံာ်မ့ၢ်နီၤ. အဝဲန့ၣ်တဲဝဲဒၣ်ဒ်လဲၣ်န့ၣ် ခီဖျိလၢနမ့မ့ၢ်ပှၤလၢနထုးထီၣ်အီၤလံအီၤန့ၣ် ဘၣ်မနုၤဃိလၢပှၤသ့ၣ်တဖၣ်န့ၣ် အကျိၤအိၣ်ဒ်လဲၣ်, ဘၣ်မနုၤဃိလၢပှၤသ့ၣ်တဖၣ်န့ၣ် အဘဲတစ့အိၣ်ဒ်လဲၣ်, ဘၣ်မနုၤဃိလၢပှၤသ့ၣ်တဖၣ်န့ၣ် အိၣ်ဒ်လၢတၢ်ကရၢကရိပူၤ အမံၤအိၣ်ဒ်မ့ၢ်နီၤ. အဝဲန့ၣ်မ့ၢ်တၢ်တခါလၢနကဘၣ်ဆိကမိၣ်ထံအီၤန့ၣ်လီၤ. မ့ၢ်တဆိကမိၣ်ထံဘၣ်ဒီး အဝဲန့ၣ်ကဲထီၣ်ဝဲဒၣ်တၢ်တခါလၢ အဝဲဟီဒုးတဲညီအီၣ်ညီမၤညီအဃိသတးဒီး အဝဲန့ၣ်န့ၣ် နဆိကမိၣ်တဘျီတခီၣ်မ့ၢ်တတုၤဘၣ်ဒီး တၢ်ဂ့ၢ်ဝဲန့ၣ်ဖျါသ့မး. အဃိသတးန့ၣ် ပှၤတဖုပှၤတကရၢလၢပှၤထုးထီၣ်ကွံာ်အီၤဒီး အဝဲ တၢ်စုကဝဲၤဟီဒုး ပှၤကဘၣ်ပာ်ပတုာ်ကွံာ်အသး ဒီးပှၤကဘၣ်မ့ၢ်ပာ်လီၤဝဲ အခီဒီးအဝဲမ့ၢ်တၢ်တခါလၢ အဝဲန့ၣ်န့ၣ် နဘၣ်ဆိကမိၣ်န့ၣ်လီၤ. ဒီးဆူညါတခါန့ၣ် ဘိၣ်ဘံၣ်အဖှဲးန့ၣ် ခဲအံၤန့ၣ် မ့ၢ်ကွၢ်ထံန့ၣ် အဝဲ ပကတဲအဂံၢ်ဆူၣ်ထီၣ်ဆူၣ်ထီၣ် ဖးဒိၣ်ညါမ့ၢ်နီၤ. ဘၣ်မနုၤဃိလၢပတဲအဂံၢ်ဆူၣ်ထီၣ်လဲၣ်န့ၣ် အဝဲပာ်ဖှိၣ်မၤသကိးဝဲဒၣ်တၢ်ဒီး ပယီၤ ဒီးအဝဲန့ၣ်န့ၣ် လၢညါသုးအိၣ်တ့ၢ်ဝံၤတဲတဘျီန့ၣ် ဖဲလၢအဝဲန့ၣ်န့ၣ် ကီၢ်ကရံၣ်တၢ်ဒုးန့ၣ် အဝဲပာ်ဃုာ် ဒီးပှၤဟ့ၣ်အီၤကျိခိၣ် 100 ဘျဲၣ် ကၠါဘၣ်မ့ၢ်နီၤ ဒီးဂံၢ်ဆူၣ်ထီၣ်ဝဲ ဒီးတကးဒံးဘၣ်န့ၣ် အပှၤလၢ အဝဲအိၣ်ဝဲဒၣ်လၢဝ့ၢ်ပူၤ လၢဘူးလၢမီၢ်လမံၤတခီပၤန့ၣ် တၢ်ဂ့ၢ်န့ၣ် ကဲထီၣ်အသးဒ်လဲၣ်န့ၣ် အဝဲ DKBA အဗိုလ်မှူးကြီးတဂၤမ့ၢ်နီၤ အဝဲန့ၣ်န့ၣ် ပာ်ဖှိၣ်မၤသကိးဝဲဒၣ်တၢ်ဒီး ကီၢ်ပယီၤသုးမီၤစိရိၤ အပဒိၣ်ပပှၢ်ဒီး သိမျိုးနယ်မှူး အုပ်ချုပ်ရေးမှူး အသ့ၣ်တဖၣ်န့ၣ် ဒီးလၢပာ်ဖှိၣ်မၤသကိးတၢ်ဒီး မျိုးနယ်မှူး အုပ်ချုပ်ရေးမှူး ဒ်န့ၣ်အဃိသတးဒီး အဝဲသ့ၣ်တဖၣ်န့ၣ် အိးထီၣ်ဝဲဒၣ် ပကတဲဒ်သိး အအိၣ်ဒ့ ဒ်သိး လီကစၢ်ယိၤမ့ၢ်ဂ့ၤ တၢ်မနုၤမ့ၢ်ဂ့ၤသ့ၣ်တဖၣ်န့ၣ် အဝဲ တဲဝဲဒၣ်လၢ န့ၢ်ဘၣ်ဝဲဒၣ်အဘျုးအဖှိၣ်ဒီဒူၣ်မး ဒီးတကးဒံးဘၣ်န့ၢ်ဘၣ်အဘျုးအဖှိၣ်န့ၣ် ခီပညီဟ့ၣ်ဝဲအခိအသွဲ ဒီး tax လၢပကတဲလၢ အဝဲန့ၣ် သုးမီၤစိရိၤအအိၣ်လီၤမ့ၢ်နီၤ ဒီးအဝဲန့ၣ်န့ၣ် တၢ်ဂ့ၢ်န့ၣ်ကဲထီၣ်အသးဒ်လဲၣ်န့ၣ် ခီဖျိလၢအမၤဝဲဒၣ်တၢ်ဒ်န့ၣ်အဃိသတး တုၤလၢတၢ်လီတၢ်တာ်အိၣ်လံဘျီန့ၣ် အဝဲကအိၣ်ဒီးတၢ်မူၤတၢ်ဘှီ ကအိၣ်ဒီးအဝဲန့ၣ်န့ၣ် ပကတဲလဲၣ်န့ၣ် ကအိၣ်ဒီး အဝဲတၢ်ဂ့ၢ်အကလုာ်ကလုာ်လီၤမး. နာ်က့ဟီန့ၣ် အဝဲပှၤအါဒံအါဂၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလၢဟံၣ်ဖိဃီဖိ ကဒူးကဒ့ၣ်ထီၣ်န့ၣ် မနုၤဃိလဲၣ်န့ၣ် အဝဲသ့ၣ်တဖၣ်လဲၤဂဲၤလိာ်ကွဲဆိကျိာ် အဝဲသ့ၣ်တဖၣ်န့ၣ် လဲၤဂဲၤလိာ်ကွဲ ဒီးအဝဲန့ၣ်န့ၣ် သးပ့ၤနီၣ်ဖံးတၢ်မၤတၢ် သးပ့ၤနီၣ် ပကတဲဘၣ်လဲၤဘၣ်က့ၤ သးပ့ၤနီၣ်ကလုၢ်အီၤအဟံၣ်ဖိဃီဖိ တနီၤနီၤန့ၣ် ပကတဲလၢ ကျိအိၣ်ဒီးပိာ်လီၤကွံာ် တနီၤနီၤ rubber ကျိအိၣ်ဒီးပိာ်လီၤကွံာ် တနီၤနီၤဒီး အဝဲပကတဲလၢ အဟံၣ်အဃီအိၣ်ဒီးပိာ်လီၤကွံာ် ဒီးတနီၤနီၤန့ၣ် တုၤလၢအတၢၢ်ကါအိၣ်ဒၣ်လဲာ်န့ၣ် ပိာ်လီၤကွံာ် ဒီးအဝဲန့ၣ်န့ၣ် ပှၤဘၣ်မူဘၣ်ဒါလၢအအိၣ်ဖဲန့ၣ်သ့ၣ်တဖၣ်န့ၣ် ထံဖိကီၢ်ဖိလၢအဘၣ်ကွၢ်ဆၢၣ်မဲာ်တၢ်ဒ်အံၤသ့ၣ်တဖၣ်န့ၣ် တီၣ်ထီၣ်ဝဲကစီဒီ ခီပညီန့ၣ် ဒ်သိးအဝဲန့ၣ် ပှၤသုတမၤလၢ တၢ်လီတၢ်တာ်တဂ့ၤ ဒ်သိးပှၤသုတမၤလၢ တၢ်သ့ၣ်တဖၣ်အံၤတဂ့ၤန့ၣ် အဝဲပှၤ ပကတဲလဲၣ်န့ၣ် ပှၤ တီၣ်ထီၣ်ဝဲဒၣ်လၢပယီၤပဒိၣ်ကစီဒီ ဘၣ်ဆၣ်သနာ်က့န့ၣ် ပယီၤအပဒိၣ်ဟီန့ၣ် အဝဲတထၢနုာ်လၢခိၣ်နူာ်ပူၤဘၣ် ဘၣ်မနုၤန့ၣ် အီၣ်ဝဲတၢ်ခိတၢ်သွဲန့ၣ် ဝံၤလံန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲန့ၣ်လီၤ. မ့ၢ်ကွၢ်လၢ ခေတ်သစ် Media န့ၣ် ပာ်ဖျါဝဲဒၣ်ပျီပျီလီၤမ့ၢ်နီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်ကစီၣ်န့ၣ် ယကွၢ်လၢ ကၣ်တြီဝံၤဒံး အတၢ်ကစီၣ်ပူၤမ့ၢ်ဂ့ၤ, ဒီးလၢခ့သံမ့ၢ်ဂ့ၤ People's Spring ပူၤမ့ၢ်ဂ့ၤန့ၣ် အိၣ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ပယီၤအသုးလၢအဝဲန့ၣ်န့ၣ် အဟဲတုၤဝဲဒၣ်လၢ ပကတဲ ဖးစီ ဒီးအဝဲန့ၣ်န့ၣ် ယၤနဲၣ်မ့ၢ်စံးစံးယ့ အဝဲန့ၣ်န့ၣ် အတဟဲတုၤဝဲဒၣ်ဖဲန့ၣ် ဒီးခဲအံၤန့ၣ် ခီဖျိလၢကထိဝဲဒၣ်ဆူမဲာ်ဆှဲဘၣ်န့ၣ် ခီဖျိလၢ တိၢ်ထီၣ်တ့ၢ်အဃိသတးဒီး ကျဲအိၣ်က့ၤထဲတဘိလၢကမၤဝံၤဆိဝဲဒၣ် တၢ်လၢအမ့ၢ်ဝဲဒၣ် ပကတဲကမၤဝံၤဆိဝဲဒၣ်တၢ်လီၢ်တၢ်ကျဲလၢအမ့ၢ်ဝဲဒၣ် မိၢ်ခံတပၤန့ၣ်လီၤ. မိၢ်ခံတပၤန့ၣ် ခီဖျိလၢအဝဲန့ၣ်န့ၣ် ပကတဲလၢာ်ဟးထီၣ်အဃိသတးဒီး ထံၣ်ဝဲဒၣ်လၢတၢ်ပၢဆှၢအဂီၢ်န့ၣ် မ့ၢ်ဝဲဒၣ်တၢ်ကဲဘျုးကဲဖှိၣ်ဖးဒိၣ် ဒီးတၢ်လီၢ်လၢအမၤဘၣ်ဒိဝဲဒၣ် အဝဲသ့ၣ်အသိအသ့ၣ်အလၤကပီၤ ဒီးကျိၣ်စ့တၢ်ဟဲနုာ်ဖးဒိၣ်အဃိသတးန့ၣ် ကထိသုးကျိၤလီၤ. ဒီးအဝဲသ့ၣ်တဖၣ်န့ၣ် ကတီၤ ပာ်ဝဲဒၣ်အသုး ဒီးကတီၤထီၣ်ဒ်သိးအဝဲန့ၣ် အခိၣ်အနၢ်မ့ၢ်ဂ့ၤ အသိအမှံၤမ့ၢ်ဂ့ၤ အတံၤအသကိးမ့ၢ်ဂ့ၤ လၢတၢ်လီၢ်ခံသ့ၣ်တဖၣ်န့ၣ် ဟဲစိာ်န့ၢ်အီၤကျိၣ် sorry ဟဲစိာ်န့ၢ်အီၤကသံၣ်ကသီမ့ၢ်ဂ့ၤ ကျိချံကျိသၣ်မ့ၢ်ဂ့ၤ drone မ့ၢ်ဂ့ၤန့ၣ် ဟဲတ့ၢ်လီၤလၢဖးစီပူၤအါမးလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါယအဲၣ်ဒိးတဲလၢ အဝဲန့ၣ်န့ၣ် တၢ်လၢ ခဲန့ၣ် ဘၣ်ဃးလၢမံၤၡါသးတူၣ် ခီပညီ ရၤရ့အၢ မ့ၢ်နီၤ အဝဲန့ၣ်န့ၣ် မ့ၢ်ကွၢ်ထံလၢကီၢ်ပယီၤပူၤန့ၣ် ဟးထီၣ်ဝဲဒၣ် တနံၣ်တနံၣ်န့ၣ် ဒ်သိး KIA န့ၣ် တနံၣ်တနံၣ်န့ၣ် အဝဲန့ၢ်ဘၣ်ဝဲဒၣ် အခိၣ်အကီၢ်န့ၣ် တနံၣ်န့ၣ် တဲဝဲဒၣ်လၢ dollar န့ၣ် dollar န့ၣ် အကလီၢ် 200 ဘျဲၣ်လၢန့ၣ်မ့ၢ်နီၤ ကလီၢ် ကလီၢ် အကကွဲၢ် 200 ဘျဲၣ် ဒီးလၢန့ၣ်အဃိသတးဒီး အဝဲန့ၣ်န့ၣ် ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် စ့ဝံၤစါ ခီပညီန့ၣ် တၢ်ဃီန့ၣ် interest ထီၣ်ဝဲကယီကယီလံ. ဘၣ်ဆၣ်သနာ်က့ဟီန့ၣ် ဒ်လဲၣ်လီၤန့ၣ် ကလုာ်ဒူၣ်ဖိမ့ၢ်ပၢမ့ၢ်ဂ့ၤ, ဒီးပယီၤမီၤစိရိၤမ့ၢ်ပၢဝဲဒၣ်မ့ၢ်ဂ့ၤ လီၤဆီဒၣ်လၢကစ့ၢ်ကီးန့ၣ် ဘၣ်ဆၣ်ဒီးတၢ်ခဲလၢာ်န့ၣ် က့ၤဖှိၣ်ဒၣ်လၢတရူးအအိၣ်လီၤန့ၣ် အဝဲအ့ရဝတံၤတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်မနုၤအဃိလၢက့ၤပာ်ဖှိၣ်လၢတရူးအအိၣ်လဲၣ်န့ၣ် အဝဲသ့ၣ်တဖၣ်န့ၣ် ပှၤလၢ investment ပှၤလၢဘျၢလီၤကျိၣ်ဘျၢလီၤစ့သ့ၣ်တဖၣ်န့ၣ် မ့ၢ်ဒၣ်တရူးလီၤ. ဒီးတုၤလၢဘျၢလီၤကျိၣ်ဘျၢလီၤစ့န့ၣ် အဝဲပကတဲလဲၣ်ခး နၤခးယၤခး ခးလၢအဝဲန့ၣ်ကဆ့ယၤမ့ၢ်ဂ့ၤ, သုးမီၤစိရိၤမ့ၢ်ဂ့ၤ, နတုၤလၢခးဝံၤန့ၣ် အဒိပှၤပၢၢ်ဆၢတၢ်ဖိမ့ၢ်နၢၤဒၣ်ကယဲၢ်, ဒီးအဝဲန့ၣ်န့ၣ် တမ့ၢ်လၢပယီၤကလဲၤခးလီၤလၢအဝဲန့ၣ်န့ၣ် ပကတဲမ့ၣ်ပိၢ်ဖးဒိၣ်အီၤမး, မ့ၢ်လဲၤခးလီၤန့ၣ် တၢ်မနုၤလဲၣ်န့ၣ် အပာ်လၢတရူးဃီန့ၣ် တၢ်တဟ့ၣ်အီၤတၢ်ခွဲးတၢ်ယာ်ဘၣ်, ဒီးအတၢ်တဟ့ၣ်အီၤ အဝဲန့ၣ်န့ၣ် ပကတဲလၢ နမ့ၢ်လဲၤခးဒုး ယတဟ့ၣ်ကနၤ pressure ကဝဲ, နမ့ၢ်လဲၤခးဒုး ယတမၤကနၤဒ်ဒ်ဘၣ်အဃိသတးန့ၣ် အဝဲပျံၤမူသူဝဲအဃိသတးဒီး အဝဲတလဲၤမၤဝဲဘၣ်. လၢတလဲၤမၤဝဲဒၣ်အဃိသတးန့ၣ်န့ၣ် ပှၤတဲဝဲဒၣ်လၢ အဝဲန့ၣ်န့ၣ် ကဆ့ၣ်ပၢမ့ၢ်ဂ့ၤ, ဒီးအဝဲန့ၣ်န့ၣ် မီၤစိရိၤပၢမ့ၢ်ဂ့ၤန့ၣ် တၢ်ခဲလၢာ်န့ၣ် အိၣ်ဒၣ်လၢတရူးအစုပူၤလီၤန့ၣ် အဝဲပှၤကွဲးတၢ်ကစီၣ်ဖိပာ်ဖျါဝဲဒၣ်န့ၣ်လီၤ. အဝဲန့ၣ်တခါ လၢဆူညါတခါန့ၣ် ယအဲၣ်ဒိးတဲန့ၣ် ခီဖျိလၢ Russia, sorry, အမဲရကၤ ဒီး Iran မၤတၢ်ဒ်အံၤအဃိသတးဒီး လၢကီၢ်ပယီၤအဂီၢ်န့ၣ် ကဲထီၣ်တၢ်ကီတၢ်ခဲလီၤ. ဒီးနမ့ၢ်ကွၢ်က့ၤတပၤဃီန့ၣ် ကဲထီၣ်တၢ်ကီတၢ်ခဲန့ၣ် လၢထံဖိကီၢ်ဖိအဂီၢ်န့ၣ်ဒီးကကီထီၣ် နာ်က့ဒီးပယီၤအဂီၢ်နာ်က့ ဆိကမိၣ်သးဒီး ဆူမဲာ်ညါ အဒိမ့ၢ်ပ့ၤနီၣ်ဒီး တလါခံလါဒံးဘၣ်သ့ၣ် အကဘီယူၤတၢ်မနုၤန့ၣ် အသူကလီၤစှၤသ့မး နတဲတသ့ယဲၢ်ဘၣ်. ဘၣ်မနုၤလဲၣ်န့ၣ် ဖဲလၢအဝဲန့ၣ်န့ၣ် EU မ့ၢ်ဂ့ၤ အမဲရကၤမ့ၢ်ဂ့ၤ Australia မ့ၢ်ဂ့ၤန့ၣ် အဝဲပ့ဃာ်ဝဲဒၣ် ကီၢ်ပယီၤဟ့ၣ်ဝဲဒၣ် sanction အဝဲန့ၣ်န့ၣ် ဒဏ်ခတ်ပိတ်ဆို့မှု လၢအဝဲန့ၣ် ပှၤတဘၣ်ဆှၢန့ၢ်အီၤကဘီယူၤသူဘၣ် တၢ်မနုၤမနုၤသ့ၣ်တဖၣ်ခဲလၢာ်န့ၣ် အဝဲဖဲပှၤပ့ဃာ်န့ၣ် ထံကီၢ်သ့ၣ်တဖၣ်တဆှၢန့ၢ်ဘၣ်ဒီး ပှၤလၢအဆှၢဝဲဒၣ် ကဘီယူၤအသူအအါကတၢၢ်န့ၣ်မ့ၢ်ဝဲဒၣ် Iran လီၤ. ဆှၢဝဲဒၣ်ကဘီယူၤအသူန့ၣ် ခီပညီန့ၣ် 92% ခီပညီသူကယဲၢ်မ့ၢ်လီၤစၢ်စံးခဲလၢာ်န့ၣ် အဝဲ Iran ဆှၢဝဲဒၣ်န့ၣ် 92% ခဲလၢာ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲတခါ ဒီးဒ်န့ၣ်အသိးန့ၣ် ပကွၢ်က့ၤလၢတၢ်ကီတၢ်ခဲန့ၣ် အိၣ်ထီၣ်ဒ်လဲၣ်န့ၣ် ဖဲမဟါကိၣ်န့ၣ် ပှၤကစၢၢ်ခိၣ်ကလိကျါန့ၣ်သ့ၣ်ညါလီၤ. ပှၤကညီဟဲတီသူလၢဝံၤဝါဝဲ ဟံးဝဲဆါဝဲ မ့ၢ်အီၣ်ဝဲဒၣ် တလ့ၣ်ဒီး မ့ၢ်အီၣ်ဝဲခံဘၣ်သၢဘၣ်န့ၣ် အဆါနံၤတိနံၤတဲာ် ဘၣ်ဆၣ်ဒီးတုၤလၢတီအူအမ့ၢ်တၢ်မ့ၢ် တုၤလၢပယီၤပ့ၢ်သူတဘျီဃီန့ၣ်မၤယါလီၤ. လၢခီဒုးကကွၢ်အီၤတၢ်ကထံၣ်အီၤတၢ်ကဘိၣ်အီၤဃိာ်ကဒိစဲးကၢးမးန့ၣ် အတၢ်တအိၣ်လၢၤဘၣ်. အဝဲန့ၣ်န့ၣ် တဲသ့လီၤမ့ၢ်နီၤ ကဲအီၤတၢ်ကီတၢ်ခဲ တကးဒံးဘၣ်န့ၣ် တၢ်လၢကစၢၢ်ခိၣ်န့ၣ် မ့ၢ်တဲနာ်က့ၤဒ်န့ၣ် နလၢကစၢ်ဂီၢ်န့ၣ် ကတီၤဃာ်ပံတံပံတံ ဘၣ်ဆၣ်သနာ်က့န့ၣ် တၢ်ကီတၢ်ခဲန့ၣ် နမ့ၢ်ကွၢ်က့ၤလၢဝ့ၢ်ပူၤန့ၣ် သီၣ်ကထူၣ်ဘၣ်လီၤဘၣ်လိၤ လၢထးကီၢ်ပၤန့ၣ် ပထံၣ်ဘၣ်အသိးလါၡိန့ၣ် ခီဖျိလၢအဝဲန့ၣ် MNDAA ပၢယံၤ ဒီးအဝဲန့ၣ် ပယီၤမီၤစိရိၤပၢယံၤ အဃိသတးန့ၣ်ဒီး အဝဲန့ၣ်န့ၣ် လၢအပၢဝဲဒၣ်ဒ်အံၤအဃိသတးဒီး ပယီၤအသုးသ့ၣ်တဖၣ်န့ၣ် ခီပညီန့ၣ် ပာ်ဃာ်ဝဲဒၣ် သိ ဒီးအဝဲန့ၣ်န့ၣ် ပကတဲလၢဆဲးပူၤ ပာ်ဃာ်ဒၣ်လၢသုးအဂီၢ်လီၤမး လၢဒူဖိသဝီဖိဆဲး private ဆဲး ခီပညီန့ၣ် private ပကတဲဖိကိး ပကတဲလဲၣ်န့ၣ် personal အဝဲန့ၣ်န့ၣ် market ဆၢန့ၣ်ဟီဒီး အဝဲတအိၣ်လၢၤဘၣ်. ခီပညီန့ၣ် သိတအိၣ်လၢၤဘၣ် လၢတုၤလၢအဝဲန့ၣ် ထံဖိကီၢ်ဖိဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ်လီၤ. ဒီးပကွၢ်က့ၤလၢဒ်သိးအဝဲန့ၣ်န့ၣ် ဝ့ၢ်တကူၣ်စ့ၢ်ကီးန့ၣ် တၢ်ကီတၢ်ခဲန့ၣ်အိၣ်ထီၣ် မြို့နယ် တဘျုးဘ့ၣ်ညါ အ့ၣ်လိာ်တိနါသါ နာ်က့န့ၣ် အဝဲပယီၤန့ၣ်မၤဒ်လဲၣ်န့ၣ် okay သုမ့ၢ်လဲၤပၢနုာ်သိန့ၣ်န့ၣ် နာ်က့န့ၣ် သုဘၣ်ဟ့ၣ်အပှ့ၤထဲန့ၣ် နာ်က့န့ၣ် အဝဲစံးလီၤဃာ်ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကဲသုမ့ၢ်လဲၤပၢနုာ်သိန့ၣ်န့ၣ် နာ်က့န့ၣ် ကါတခိၣ်န့ၣ် သုကဘၣ်ဟ့ၣ်ထဲန့ၣ် ထဲန့ၣ် ထဲန့ၣ် အဃိသတးဒီးကဲထီၣ်ဝဲဒၣ်တၢ်ကီတၢ်ခဲလၢ ဒူဖိသဝီဖိအဂီၢ်န့ၣ်လီၤ. ဒီးမ့ၢ်ကွၢ်က့ၤလၢ ပှၤလၢကတဲာ်ကတီၤအသးလၢ ခီပညီန့ၣ် ထံကီၢ်တဘ့ၣ်တဘ့ၣ်တဘ့ၣ်လၢအဝဲန့ၣ် ကမိၢ်ဘါဝဲဒၣ်အထံကီၢ်အသိဒၣ်ဝဲန့ၣ် မ့ၢ်သိကၠီၣ်တဲၣ်ကီၢ်န့ၣ် အဝဲတဲဒၣ်လၢအသီ 60 မး ခံလါကတီၢ်ပူၤန့ၣ် အေးအေးဆေးဆေးလီၤ တဘၣ်တၢ်နီတမံၤဘၣ်. နာ်က့န့ၣ် မ့မ့ၢ်လၢကီၢ်ပယီၤန့ၣ် တဲဒၣ်ကအိၣ်ဒၣ်ဖဲအသီ 40 တလါဘျဲၣ်လီၤ. ဘၣ်ဆၣ်သနာ်က့န့ၣ် အသီ 40 မးတအိၣ်ဘၣ် တခီခံခီလီၤမးန့ၣ် ကအုထီၣ်ကတၢထီၣ်ကတၢထီၣ်လံ. အဃိသတးဒီးမ့ၢ်ဝဲဒၣ်တၢ်တခါလၢ အဝဲန့ၣ်အလီၤစ့ၣ်ဝံၤစါဒိၣ်မးန့ၣ်လီၤ. ဒီးဆူညါတခါန့ၣ် အဝဲယအဲၣ်ဒိးတဲလၢ ခီဖျိလၢ Iran အတၢ်ဒုးဒၣ်အမဲရကၤ အဃိသတးန့ၣ်န့ၣ် အဝဲ လၢ Russia ခီဒုး အဝဲတၢ်ခွဲးတၢ်ယာ်လီၤ. ဆၢကတီၢ်ခဲအံၤန့ၣ်န့ၣ် ခီပညီအယိၤပျီမး ဖဲလၢအဝဲန့ၣ်န့ၣ် တၢ်ဒုးတၢ်ယၤဆူၣ်ဝဲဒၣ်လၢ Middle East အဆၢကတီၢ်န့ၣ် Russia န့ၣ် ဟံးန့ၢ်တၢ်ခွဲးတၢ်ယာ်ဒီးခးဝဲဒၣ် ပကတဲလဲၣ်န့ၣ် အကျိဖးဒိၣ်သ့ၣ်တဖၣ်န့ၣ် လီၤဝဲဒၣ်လၢ Iran အဝ့ၢ်ခိၣ်ခံဖျၢၣ်တဖျၢၣ်န့ၣ် ပကတဲလၢပှၤသံပှၤဘၣ်ဒိဝဲဒၣ် အါအါဂီၢ်ဂီၢ်ဖဲမဟါတနံၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလဲၣ်န့ၣ် အဝဲ တၢ်လၢအမဲရကၤန့ၣ် ပကတဲ Donald Trump န့ၣ် ပှၤထံဆးလီၤမး. အဝဲန့ၣ်န့ၣ် ဖဲလၢအဝဲန့ၣ်န့ၣ် ကဒုးဝဲဒၣ် Iran ဆၢကတီၢ်န့ၣ် ဃ့ဝဲဒၣ် တၢ်ခွဲးတၢ်ယာ် ဒီးဃ့ဝဲဒၣ် လၢတၢ်သူၣ်အိၣ်သးအိၣ်လၢအဝဲန့ၣ်န့ၣ် Britain ဧၢ ဟ့ၣ်သး အဝဲန့ၣ် ကဘီယူၤပျီမ့ၢ်ဂ့ၤ ဟ့ၣ်သးနသုးတၢ်လီၢ်န့ၣ် ဟ့ၣ်မၤစၢၤလိာ်သး. ဘၣ်ဆၣ်သနာ်က့န့ၣ် British န့ၣ် အဝဲကွၢ်က့ၤတၢ်ကိးပာ်ဒဲး ဒ်သိးနီၣ်ဂံၢ် 1 ထံၣ်အတၢ်သုတဘၣ်ဒိ economy နီၣ်ဂံၢ် 2 ထံၣ်အတၢ်သုတဘၣ်ဒိ အဝဲန့ၣ်အသုး တၢ်သၢထံၣ်ထံၣ်န့ၣ် သုတဘၣ်ဒိဝဲဒၣ် ပကတဲသုးသ့ၣ်လၤကပီၤလၢသုတမ့ၢ်ဝဲဒၣ်လၢ ပကတဲ intervene နုာ်လီၤလၢပှၤထံပှၤကီၢ်တဂ့ၤဒီး က့ၤသိသးဝဲဒၣ် လၢသိသးဝဲဒၣ်န့ၣ် အဃိသတးန့ၣ် ဖဲမဟါတနံၤဟီန့ၣ် ကွၢ်ဝဲဒၣ် အသိးအမှံ ဒီးမ့ၢ်ဝဲဒၣ်အတံၤအသကိး လၢအယံာ်ကတၢၢ်လၢဟီၣ်ခိၣ်ဘီမုၢ်အံၤ အဃိသတးဒီး ကြၢးမၤသကိးတၢ်လီၤန့ၣ် အဝဲဖဲလၢအဝဲကတီၤထီၣ်အသးလၢ ကဘီယူၤမ့ၢ်ဂ့ၤ ဒီး ပကတဲလၢ aircraft carrier ကဘီထံလၢအတီဝဲဒၣ် ကဘီယူၤသ့ၣ်တဖၣ်န့ၣ် ကတီၤထီၣ်ဝဲဒၣ်ခံဘ့ၣ် လၢကဆှၢလီၤဝဲဒၣ်ဆူ Middle East လီၤ. ဘၣ်ဆၣ်သနာ်က့န့ၣ် လၢကဆှၢလီၤဝဲဒၣ် Middle East ဒီးအဃိသတးန့ၣ် Trump ဟီန့ၣ် အဝဲပာ်ကဖၢလၢထီၣ်အသးနၤ ဝ့ၢ် ခဲအံၤန့ၣ် တၢ်ဒုးကဝံၤလီၤဒီး နကဆှၢလီၤ နကဘီယူၤဒုးခီပညီအိၣ်ဝဲလဲၣ် ဒ်န့ၣ်မ့ၢ် အဃိသတးန့ၣ်ဒီး ဆူမဲာ်ညါဟီဒီးပကွၢ်သးစ့ၢ်နီၤ အဝဲသ့ၣ်တဖၣ်တၢ်ဘၣ်ထွဲန့ၣ် ကဂ့ၤဒ်လဲၣ် အဝဲသ့ၣ်တဖၣ်န့ၣ် တၢ်ကဘၣ်ထွဲန့ၣ် ကမၤသးဒ်လဲၣ်ဒီး အဝဲမ့ၢ်တၢ်တခါလၢ အဝဲမ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ် ကရဲၣ်ကျဲၤဝဲန့ၣ်လီၤ. လီၢ်ခံကတၢၢ်တခါန့ၣ် ယအဲၣ်ဒိးတဲလၢ ဆၢကတီၢ်ခဲအံၤန့ၣ် တၢ်လၢ အဝဲ တဘျီတခီၣ်န့ၣ် ညၣ်ဒိၣ်အီၣ်ဆၣ်လၢထံကဒု ခီဖျိလၢအဝဲန့ၣ်န့ၣ် Russia, sorry, ခီဖျိလၢအမဲရကၤဒီး အံၣ်စရ့လးနုာ်လီၤဒုးဝဲဒၣ် Russia ခီပညီနုာ်လီၤဒုးဝဲဒၣ် Iran အဃိသတးဒီး ခဲအံၤန့ၣ် ပှၤပၢၢ်ဆၢတၢ်ဖိအိၣ်ဝဲဒၣ်တဖု လၢအမ့ၢ်ဒၣ်ကးန့ၣ် ကးလိာ်မၠိမ့ၢ်နီၤ အဝဲအဲၣ်ဒိးခွဲး ခီပညီအဲၣ်ဒိးသူၣ်ထီၣ်အထံအကီၢ်ဒၣ်တၢ်ကစၢ်တၢ်ပၢလီၤသးလီၤ. နာ်က့န့ၣ် လၢညါန့ၣ် အမဲရကၤမၤယီၤအဃိသတးဒီး အဝဲန့ၣ်လဲၤခီဖျိသ့လီၤ Syria တၢ်ဒုးဖဲန့ၣ်မ့ၢ်နီၤ. နာ်က့ခီဖျိလၢလီၢ်ခံန့ၣ် အမဲရကၤတမၤယီၤလၢကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်သံတၢ်ပှၢ်ဒီဒူၣ်လီၤ. ဘၣ်ဆၣ်သနာ်က့ခဲအံၤန့ၣ် ခီဖျိလၢအဝဲန့ၣ်န့ၣ် တအဲၣ်ဒိးအိၣ်ဝဲဒၣ်လၢ Iran တၢ်ဖီလာ်ဘၣ်, တအဲၣ်ဒိးအိၣ်ဝဲဒၣ်လၢ Syria တၢ်ပၢဖီလာ်ဘၣ်. အဃိသတးန့ၣ် အိၣ်ဒ်ပှၤတကလုာ်အသိးအဃိသတးန့ၣ်န့ၣ် ခဲအံၤန့ၣ်မ့ၢ်တၢ်ခွဲးတၢ်ယာ်လၢအဂ့ၤကတၢၢ်လၢအဂီၢ်လၢကသူၣ်ထီၣ်ဘၣ်အထံအကီၢ်အဃိသတးဒီး အဝဲန့ၣ်အံၣ်စရ့လးန့ၣ် အဝဲနုာ်လီၤဒုးဝဲဒၣ် Iran ဒီးဖဲနုာ်လီၤဒုးဝဲဒၣ် Iran ဆၢကတီၢ်န့ၣ် အဝဲကးအကလုာ်န့ၣ် အဝဲပာ်ဃုာ်ပာ်ဂီၢ်ပျဲဝဲဒၣ်လၢတၢ်မဲာ်ညါ ဒီးပထံၣ်ဘၣ်လၢအဝဲစံၣ်ညါဝဲဒၣ်အသုးန့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ဒီဒူၣ်ဒီထၢ, ဒီးန့ၣ်ထံဆၢကီၢ်ဆၢသ့ၣ်တဖၣ်န့ၣ် ကးအသုးမုၢ်ဒိၣ်သ့ၣ်တဖၣ်န့ၣ် နုာ်လီၤပာ်ဖှိၣ်ဃုာ်ဒီး အံၣ်စရ့လးလီၤ. အဃိသတးန့ၣ်န့ၣ် လၢကျဲဒ်အဃိသတးန့ၣ် ဘၣ်သ့ၣ်လၢကးအကလုာ်န့ၣ် န့ၢ်ဘၣ်ထံသဘျ့ကီၢ်သဘျ့သ့လီၤ. အဒိဒ်သိးပကတဲဒီး ဒိမ့ၢ်အီၤလဲၣ်ခဲအံၤ အဒိအမဲရကၤမ့ၢ်ဒုးဝဲဒၣ် မ့ၢ်ဒုးဝဲဒၣ်ကီၢ်ပယီၤလံနီၤ, မ့ၢ်အီၤလဲၤခဲအံၤန့ၣ် အမဲရကၤမ့ၢ်ဒုးအီၤလံန့ၣ် ဆိကမိၣ်သးကလုာ်ဒူၣ်ဖိလၢတၢ်နုာ်လီၤပာ်ဃုာ်ဒီး သိကန့ၢ်ဘၣ်ထံန့ၢ်ဘၣ်ကီၢ်န့ၣ် အိၣ်ဒီဒူၣ်လီၤမ့ၢ်နီၤ. အဃိသတးဒီး တၢ်တနံၤညါအံၤ တဟါညါအံၤ ယကတဲအီၤယပှဲၤမ့ၢ်နီၤ. တၢ်လဲၤတၢ်က့ၤအိၣ်ဒံး တၢ်ဘျုး.